ကဲနၤလၢအဂ့ၤ ဒီပုၢ်ဝဲၢ်ဒီဝဲၢ်ကိးဒံကိးဂၤဒဲးန့ၣ် တနၤညါအံၤဒုး ယဲဒၣ်တၢ်ယအီၣ်ကွဲဖိဝံၣ် လၢမုၢ်ဆါန့ၣ် ယဟဲတဘျီလံ လၢဝဲဒၣ်ယတခွါ ယဒီခွါအဲၣ်မူဒါပၢ် တဲလၢတကိးတသ့ ဒီခွါတသ့နီၤ တမ့ၢ်ပှၤဂုၤပှၤဂၤဘၣ် ဒီဘူးဒီတံၢ်လီၤ. အဝဲဟဲပျိ ဟဲလုၢ်ကွဲ ခါခါအံၤန့ၣ် ပျိထီၣ်ဒီးကမၤအီၣ်န့ၣ် ယဲယအဲၣ်ဒိးအီၣ်ဖိန့ၣ် ဖိသၣ်န့ၣ် နမ့ၢ်တဟဲဘၣ်န့ၣ် နတအီၣ်ဘၣ်ဘၣ်. ပအီၣ်ဘၣ်စံးတၢ်န့ၣ် နဘၣ်စဲၤလီၤလၢပျ့ၤန့ၣ် မ့ၢ်တၢၤလီၤန့ၣ် အအိၣ်ဝဲ ပဲမုၢ်တဲဖးလဲၢ်ကၠီလီၤ. အဃိသတးန့ၣ် ယကျဲးစၢးဟဲ တတုၤလၢဖးဖီမုၢ်တကွၢ်မုၢ်တသ့ၣ်ညါဘၣ် ဘၣ်ဆၣ်သနာ်က့န့ၣ် အယအီၣ်ကွဲဖိဝံၣ်ဒီး အဝံၤလီၤ. မၤတဘၣ်ဘၣ် ယတဲယမါဝံၤလံ. အဝဲယကဟဲဃုအီၣ်ကွဲဖိသ့ၣ်ညါ ဒီးယ ဒီပုၢ်ဝဲၢ်အဲၣ်မူဒါပၢ်န့ၣ် ခဲဒုး အဝဲပှၤမၤန့ၢ်အီၤအိၣ်လံ. အဝဲဒၣ်ယကဟ့ၣ်ဒုးနဲၣ်နၤလၢ ကွဲထူၣ်ကစၢ်သနံၣ်ညါလၢကမၤအီၣ်ကွဲ အဝဲန့ၣ် ကိးလၢအဲၣ်မူဒါပၢ်နီၤ, အဲၣ်မူဒါပၢ်အဖိ အဝဲဖိမုၣ်ဖိခွါသ့ၣ်တဖၣ်နၢ်လိၤမးနီၤ, ဖိမုၣ်မ့ၢ်ပှၤလုၢ်ဒိၣ်ပှ့ၤဒိၣ်လီၤ. ဒီးလၢညါန့ၣ် အဝဲဖျိထီၣ်လၢယစုပူၤစ့ၢ်ကီး ဖဲယဖံးတၢ်မၤတၢ်ခါခါအံၤ တဖံးတၢ်မၤတၢ်လၢၤဘၣ်. အခါခါအံၤန့ၣ်နီၤ တဟါညါပှၤထီၣ်န့ၢ်နကွဲအိၣ်ပှဲၤဂၤလဲၣ် အဝဲဒၣ် အိၣ်တဂၤခံဂၤ, အိၣ်ဝဲ အိၣ်ဝဲ ဝဲဒၣ်သးဒ့ပၢ်, သးဒ့ပၢ် ဝံၤမး, ဝဲဒၣ် ညၣ်သူဘၣ်ထီယံၤ, ညၣ်သူဘၣ်ထီယံၤနီၤ ထီဖျိပျိယံၤနီၤ, ဝဲဖးကူးဘၣ်ဂၤ, ဖးကူးဘၣ်လွံၢ်ဂၤ နာ်က့လၢပှၤကလဲၤမၤကွဲခီဒုး ကအိၣ်ဝဲဒၣ်ခံဂၤ သၢဂၤန့ၣ်, အဝဲ မ့ၢ်ဝဲဒီပုၢ်ဝဲၢ်သ့ၣ်ဧၢနီၤ, အဝဲပှၤဖးဒိၣ်ပူၤလီၤနီၤ, ပှၤကညီန့ၣ် ပှၤတဲဆါပှၤလၢပကတကတီၤက့ကတီၤပှၢ်ဘၣ်န့ၣ် ကွၢ်ကွၢ်, အဒိကွဲထူၣ်တထူၣ်န့ၣ် ကဲသ့ၣ်တခိၣ်လၢအလုၢ်ဒိၣ်ပှ့ၤဒိၣ် မ့မ့ၢ်တမ့ၢ်ကွဲထူၣ်ဘၣ်န့ၣ် နဆိကမိၣ်ပှၤတကူၣ်ဝဲဘၣ် ပှၤကူၣ်ဝဲ, ပှၤကမၤစ့ၢ်မၤဝါ ဘၣ်ဆၣ်သနာ်က့ ကဲကွဲထူၣ်ဒ့ပီၤထူၣ်မ့ၢ်ဂ့ၤ ကွဲထူၣ်မ့ၢ်ဂ့ၤန့ၣ်နီၤ, ဒီပုၢ်ဝဲၢ်သ့ၣ်ဧၢနီၤ, ယိၤတနၢ်ပၢၢ်ပှၤဘၣ်. အိၣ်လၢကစၢ်ကလိကျါန့ၣ် ဟီၣ်ခိၣ်လံမး ပှၤဟ့ၣ်ပှၤတသးတူၢ်ဘၣ်, လၢဝဲပူၤန့ၣ် အိၣ်လံတအိၣ်ဒံးဘၣ်. တၢ်ခံးယလ့ဂုာ်ဒီပုၢ်ဝဲၢ်လၢသ့ၣ်ဒိၣ်သ့ၣ်ထီသ့ၣ်သွီသ့ၣ်တဖၣ်လၢ အိၣ်လၢက့ပူၤပှၢ်ပူၤ အံၤပှၤကညီအတၢ်လီၢ် မ့မ့ၢ်ယိၤလၢအနၢ်ပၢၢ်ပှၤကညီကျိာ်န့ၣ်ဒီး တိၢ်နီၣ် တဲဂုာ်က့ၤနဖိနလံၤ တဲဂုာ်က့ၤနခိၣ်နနၢ်, မၤယါန့ၣ် ပကဲပှၤကညီဒီး ပမံၤအိၣ်သၣ်အိၣ်မးလၢပမၤဟးဂီၤက့ၤ ပမၤဟးဂီၤပှၢ်လဲၤလဲၤ ပကတီၤက့ၤကတီၤပှၢ်ဟီ, အတသီၣ်လၢပှၤခိၣ်ပှၤနၢ် အထးခိၣ်နီတထံၣ်ဘၣ်န့ၣ်န့ၣ် အဘၣ်ဒိပဒီပုၢ်ဒီဝဲၢ် လၢကစၢၢ်ခိၣ်ကလိကျါနီၤ ပပှၤကူပှၤကညီဖိသ့ၣ်တဖၣ်က့ၤနီၤ, နကွၢ်သ့ၣ်ဒိၣ်ဝၣ်ထီလဲၤလဲၤလီၤ. အဃိသတးန့ၣ် တနၤညါအံၤ နဆိကမိၣ် အဝဲဒၣ်ခွါအဲၣ်မူဒါဘၣ် ကထီၣ်မၤဘၣ်ယဲန့ၣ် ပှဲၤနၣ်ရံၣ်လဲၣ်. ခိးနၣ်ရံၣ်ဒုးဘျဲၣ်လံအခါအံၤ, ကဘၣ်ဝဲနၣ်ရံၣ် 10 ဒုးမၤလီၤနီၤ. အိၣ်ဘၣ်နီၤ, တနၤညါဃိဒုးမၤတလၢာ်ဘၣ်မ့ၢ်ဧါ, တၢ်တနၤနီၤ, ဒၢအါတလၢ, အအိၣ်ဝဲ 62 ဒၢန့ၣ် နဆိကမိၣ်နကမၤပှဲၤဒၢလဲၣ်, တနံၣ်ညါ, မၤသ့မၤညီ, ဒီးယမၢလီၤနၤလံအီၤ မ့ၢ်ပှၤစဲးလီၤန့ၣ် ယကွဲဖိယံၤ, ယဟဲဒ်သိးယအီၣ်ကွဲဖိလီၤ. နမ့ၢ်တစဲးလီၤန့ၣ် ယကွဲဖိဘၣ် ယကမၢဆၢန့ၢ်ဝဲမိၢ်ဒါအူနလိၤဒ်လၢသ့ၣ်ဖိဒ့န့ၣ်, တဲလိာ်ကွဲလီၤဂိၤမီၣ်တကိးသ့ၣ်နီၤ, တၢ်ယဲဒၣ်တဲလိာ်ကွဲတၢ်မုာ်, အမ့ၢ်တဒူနၤဘၣ်န့ၣ်, အကဒူထီၣ်ဖဲ ဖးသ့ၣ်ခံန့ၣ်, အအိၣ်ခံဂၤန့ၣ်လီၤ. OK ပလဲၤကွၢ်, အဝဲဒၣ်အသးညိပှၢ်ဆါလဲၤဆဲးကသံၣ်, အမၤတသ့ဘၣ်. လၢတၢ်န့ၣ်န့ၣ် ပကလဲၤကွၢ်တကိးနီၤ တုၤလၢကွဲ ပာ်စဲးလီၤကွဲကၠီ ပာ်စဲးလီၤကွဲဖိမးဒီး, ယကအီၣ်ကွဲဖိ ယကန့ၢ်အီၣ်ပှဲၤဘ့ၣ်လဲၣ် ယကက့ၤကၣ်အီၣ်ဂုာ်တမူတကိးဝံၤဘျီဒီး, ယက့ၤကၣ်အီၣ်ဂုာ်တမူတကိးန့ၣ် ဝံၤဘျီယကအီၣ်ပၠး အိၣ်ဒီးအဝဲဒၣ်အဆၣ်, ပတိၢ်ဒီးမုၢ်ကတိၢ်အိၣ်ဒီးအဆၣ် နကၣ်အီၣ်သ့, နဘံးလီၤအီၣ်ဒီးနဖီသ့နီၤ. OK ခီတကၠိဖိဒီပုၢ်ဝဲၢ်, ကဲ, တၢ်ဆၢကတီၢ်တဆၢကတီၢ်ဒီးလၢ လဲၤဒုးန့ၢ် ပမီၢ်တကိးလၢပှၤပျုၤထီၣ်ပှဲၤမုၢ်ကီၢ်စၢ်ထီၣ်ထီၣ်လံ, ကနၣ်က့န့ၣ်, ကွဲဖိတလီၤတဂၤ ယုၢ်တအီၣ်ဒံးဘၣ် နာ်က့ ယဟဲထံၣ်သ့ၣ်တၢ်မုၢ်ကီၢ်တခိၣ်န့ၣ်, တဲသ့ၣ်အီၣ်လၢ်ဖၣ်လၢယုၢ်ကဘၣ်အီၣ်မး, ဖဲပှၤထီၣ်ကွဲတဝံၤဘၣ်ခါ ယက့ၤခးအီၣ်ယုၢ်, ဘၣ်ပူၤက့ၤတၢ်ဆၢကတီၢ် တၢ်ဆၢကတီၢ်န့ၣ် အလုၢ်ဒိၣ်ပှ့ၤဒိၣ်ဒိၣ်မးဒီပုၢ်ဝဲၢ်, သ့ၣ် ကွဲဖိဒီးယမၢလီၤပၢ်ကွဲကစၢ်မုၢ်ကီၢ်ဝံၤလီၤ, ယတံၤသကိးအဲၣ်မူဒါပၢ် မ့ၢ်စ့ၢ်ကီးကၠီသံၣ်ဃံၣ် အတမူတကိးစ့ၢ်ကီး, အဝဲန့ၣ်တနံၣ်ညါကွဲးထူၣ် မၤအီၣ်ဝဲဒီးပုၢ်ဒီးဝဲၢ် နီၢ်ကီၢ်ဒီး မ့ၢ်တဲလၢတၢ်ကၢၣ်သးဒီး ပတၢ်ကၢၣ်သးမး, ဘၣ်ဆၣ်ဒီးပကဘၣ်မၤခုပသး, အမ့ၢ်ဒ်သိးလၢ တၢ်လၢပအီၣ်ဝံၣ် ဒီးတမံၤလီၤ မ့ၢ်ဒ်သိးလၢဒီပုၢ်ဝဲၢ် ကထံၣ်ဘၣ်ဝဲ video သ့ၣ်တဖၣ်လၢအလီၤဆီလီၤဆီန့ၣ်, လၢတၢ်သ့အိၣ်ဒီးယၤ ယကျဲးစၢးယဲလီၤ မူကိးသ့ၣ်, ယနာ်သပှၢ်တၢၢ်လၢ သုဟဲဂံၢ်ဘါယၤန့ၣ် တခီလီဘၣ်, တကလီဘၣ်မး, ယကွၢ်ယ video သ့ၣ်တဖၣ်န့ၣ် ဒီးယစံးဘျုးသုတလၢတကီဘၣ်, ဒီးဒုးဟူလီၤ ပကန့ၢ်တၢ်ဆိကမိၣ်ယုၢ်စံၣ်ဧါ, တကလီဘၣ်, ယ video န့ၣ် ယမၤန့ၢ်ဒီပုၢ်ဝဲၢ်လၢအသီအသီသ့ၣ်တဖၣ်ခဲလၢာ်ခဲဆ့, အံၤတဂၤဘၣ်ထံၣ်အနီတဘျီ မတၤတဂၤလီၤ, အဖံ สวัสดีครับ แสงมันเข้าตานิดหนึ่ง ผมขอโทษนะ อ๋อ มาขอ มาลองน้ำผึ้งไหม ครับ มาดู มาดูครับ อ๋อ มาดูเหมือนกัน ครับ อ๋อ อยู่ที่ไหนครับ ขอโทษ ทำเจดีย์ที่บ้านครับ อ๋อ ครับผม ครับผม เห็นอยู่ ว่า จอดาดา ขึ้นไปรีวิว ผมเห็นภาพพี่อยู่ ครับ ครับ เนาะ ครับ ใน YouTube อะ ครับ ครับ ဒီပုၢ်ဝဲၢ်သ့ၣ်နီၤ ဝဲအံၤ ပကထီၣ်လီၤဝဲဒၣ်အဒၢ အကၠီလၢတဘ့ၣ်ဒံးဘၣ်န့ၣ် ဘၣ်ဆွံလီၤလၢကိၣ်ထၢၣ်ပူၤဝံၤမး ဆွံလီၤကဒီး ထးဝဲဒၢပူၤမးမ့ၢ်ဧါ ယတဲတၢ်ကမၣ် မ့ၢ်နီၤ အဃိသတးဒ်သိးသုတဟးဂူာ်ဟးဂီၤတဂ့ၤ နာ်က့ဒုးအဖိဒုးမ့ၢ်တစဲးလီၤန့ၣ်ယၤဘၣ်ဒုး ယကမၢပှၤဒုးနၤအိၣ်တဂၤသ့ၣ်ဖိဒ့တဲနၤလံ တထၢဘၣ် တထၢဘၣ် ဘၣ်စဲးလီၤ နထၢ နတၢလီၤယါန့ၣ် နဃုအီၣ်ပာ်လၢၤဝဲလဲၣ် တတၢ်အီၤ မူမူနီၢ်နီၢ် အဝဲဝဲလူၢ်ခိၣ်ဟဲဂ့ၤ နကလဲၤခိၣ် အဝဲဝဲလူၢ်ခိၣ်လၢမဲၢ်ခိးကျိနီၤ အကအဲၣ်မးလဲၣ် ဘၣ်မဲၢ်ခိးမူဟၣ် ယဆိကမိၣ်န့ၣ် အ့ ဝဲလူၢ်ခိၣ်လၢတဂၤ အဝဲခိၣ်ဆၢတၢ်တဂၤအံၤ သးပ့ၤနီၣ်ဟ့ၣ်ဒုးန့ၢ်ဒီပုၢ်ဝဲၢ်နကွၢ် ပှၤတဟ့ၣ်လီၤတၢ်ကလုၢ်တဂ့ၤ မ့ၢ်ဟ့ၣ်လီၤတၢ်ကလုၢ်တထံၣ်န့ၣ်ဒုး အဖိလံၤခံခူၣ်လိာ်သးန့ၣ် ကနၣ်ဘူၣ်ဘၣ်နီၤ ပကိးလၢတၢ်ဖုလံဒ်သိးယၤလီၤ နာ်က့တဘျုးဖုလံ ယဲဒၣ်န့ၣ်တဖုလီၤ ယကဖုလၢပှၤမဲာ်ညါတခီလီၤ သနာ်က့န့ၣ် ဂိၤမီၣ်တကိးပုၢ်ဝဲၢ်သ့ၣ်နီၤ ဝဲဒၣ် ယဆိကမိၣ်သးလၢယလဲၤထီၣ်လၢကွဲထူၣ်တဘူၣ်ဒံးဘၣ် ခီတုၤလၢပှၤမၤဝဲဝံၤမး ဟ့ၣ်ဒုးန့ၢ်ဒီပုၢ်ဝဲၢ်လၢကွဲထူၣ်ဝံၤလံ မဆါကီၢ်န့ၣ် အမိၢ်ပှၢ်လဲၤလဲၤအီထံန့ၣ် ကတၢၢ်ဘၣ်ညါဖီၣ်နၤဒ်န့ၣ် ဘၢစိးခံကီးကီးန့ၣ် အဃိသတးန့ၣ် ယကလဲၤခးအီၣ်ဘၣ်ကယုၢ် ယဟဲန့ၣ် တဆဲးခိၣ်န့ၣ်ဆဲးပျၢ် ယတဟ့ၣ်သးအသူဘၣ်ယၤန့ၣ် ယကွၢ်ဝဲမၤတိစၢ်နၤ ပျၢ်သံဝဲ ဝဲသ့ၣ်တခိၣ်အံၤလၢခံလၢပျၢၤလံ ယတဲလၢမဆါတဘျီန့ၣ် အဝဲဒၣ်အံၤ စၢၤသွဲၣ်သီလဲၤလဲၤလီၤ မ့ၢ်စၢၤသွဲၣ်သီ ခိၣ်လူၢ်မၤ ခိၣ်လူၢ်ကၤအီၤသ့ၣ်ညါဘၣ်ပှၢ် ကီၢ်ကးမုၢ်နီၤဘၣ်ဂီၢ် ဟးပှၤဒူၣ် နာ်က့ပှၤတဒူၣ်ပှၤအိၣ်ဒီးတၢ်ဂံၢ်တၢ်ဘါ ပှၤဂံၢ်ဂ့ၤဘါဂ့ၤလဲၤလဲၤလီၤ. မ့ၢ်ဘၣ်ဃးလၢဝံဒၣ်ယီၤတၢ်ဒုးဝဲဘၣ်သူအီၤပှၤတဒူၣ်အံၤလီၤ. ပကိးညီလၢ new generation ခိၣ်လူၢ်မၤနီၤ အမ့ၢ်ထီၣ်ပှၢ်မ့ၢ်ဂ့ၤ ဘၣ်ဆၣ်နာ်က့ အဝဲကဲပှၤသးစၢ် စၢၤသွဲၣ်သီလၢ အအိၣ်ဒီးတၢ်ဂံၢ်တၢ်ဘါမး ဒီပုၢ်ဒီဝဲၢ်သ့ၣ်နီၤ ပှၢ်လၢကူးဒီး ကိာ်ဘိတဆူကသွဲၣ်ဂ့ၤဝါဒီးသွဲၣ်တဘူၣ်တဝါ မ့ၢ်လ့ထီၣ်က မ့ၢ်ကပိာ်ဖးလၢန့ၣ် ပှၤထီၣ်လံနၤဧၢ ဒီပုၢ်ဝဲၢ်, ယကဒုးန့ၢ်ဒီပုၢ်ဝဲၢ်အံၤ, တဘူးမုၢ်သၣ်ကနၣ်ဘၣ်နီၤ, မ့ၢ်ကပိာ်ဖးလၢပှၤမၤကွဲလံ, ဒ်လဲၣ်ဒ်လီၢ်ဂ့ၤဒီး ကဘၣ်စဲးလီၤဝဲအဖိယမး မ့ၢ်တၢၤလီၤနာ်က့ဒီး အီၣ်မ့ၢ်သ့ဒံးဒီးကကိၢ်ညါ, ယတလ့လၢၤဒီးတၢ်မံဘၣ်ခဲကီၢ်က့ၤ အ့ၣ်ပံပုၢ်ဘၣ်ဒီးပှၤဂၤန့ၣ်ကိၢ်ညါဒံးဝဲ, မုၢ်ဂၤလၢယၤထံၣ်မ့ၢ်တၢ်ဂဲၤဘၣ် ဟဲလီၤလံဒီး ဖးကၠီခဲ ဝဲ ယကက့ၤလီၤက့ၤလၢ်လီၤမၤတဂ့ၤဟဲ, တဝံယစုဘ့ၣ်ဒံး, တဝံယစုဘ့ၣ်ဒံး, မၤတဂ့ၤ, မၤကပီၤတၢ်မံတဂ့ၤ, သိၣ်ဖိသိၣ်လံၤ တနာ်က့န့ၣ် တၢ်လၢကွဲန့ၣ် ဒ်သိးယတဲန့ၣ်လီၤ, အအ့ၣ်နၤမ့ၢ်ဝံၤနၤသံထံကီးလီၤ, အဝဲအသးသမူန့ၣ် အလဲၤကနါယိာ်ကီးဝဲ အဝဲအခံပူၤလိၣ်မ့ၢ်ဟးထီၣ်န့ၣ် အသံကၠိၣ်လီၤ, နာ်က့ဒီး အ့ၣ်ပှၤ, ဝဲပခံပူၤန့ၣ် ပခံပူၤန့ၣ် ဟးထီၣ်နာ်က့ ပတသံန့ၣ် ကိၢ်ညါမး, တၢ်တ့လီၤပာ်လီၤပှၤန့ၣ် ကလုၢ်ကပှ့ၤတဒ်သိးဘၣ်. မ့ၢ်ဒၣ်န့ၣ် နအဲၣ်ဒိးတဲတၢ်မနုၤလဲၣ် ယသ့ၣ်ညါအိၣ်ခိးတဲကလၢခံ ယကစးလီၤထံနၤဒံး တၢ်ဘျုးဒိၣ်မးလီၤ. ပဝဲတၢ်တလိၣ်အံၤ ဒီပုၢ်ဝဲၢ်နီၤ နီၢ်ကီၢ်ပဟဲခးအီၣ်ယုၢ်လၢပူၤကွံာ်ကိးနံၣ်ကိးနံၣ် တၢ်ကပာ်လၢယုၢ်ဖိဝဲ ဟဲအီၣ်ဝဲနာ်က့န့ၣ် မ့ၢ်တၢတဟါအံၤန့ၣ် လါမ့ၢ်တထီၣ်ဆိဘၣ်ဒီး OK လီၤ. လါမ့ၢ်ထီၣ်ဆိဒီး ဘၣ်ဟဲခးက့ၤခဲကိာ်တဟါဒီး နာ်က့ဒီး အီၣ်ဘၣ်တဃီ တဒုအခံဒုအဒု အဝဲလၢ ယဖိဒိၣ်ဆီမံတဂၤဃီလၢ ဒဲဝံၤယတနၢ် က့ၢ်ကျိၤအုၣ်တနၢ်သ့မး တ့တနၢ်ဒီးသ့က့ၤ ဘျးအီၣ်ပျံၤ ဘျးအီၣ်ပျံၤထိၣ်က့ၤဆီမံဒီး ပှၤအံၤ ပှၤညါဘီၣ်နာ်က့သ့ၣ်က့ၤ အတၢ်လဲၤခီဖျိ အန့ၢ်ဘၣ်ဖုမူဆိတၢ်အူ ကွၢ်လိအီၤတသ့ဘၣ်အံၤတဲနၤအံၤ ဖိဒိၣ်ဂၤ ပှၤကိးလၢဖိဒိၣ်ယါပျိ ပှၤကိးနၤမတၤတဂၤပၢ်လဲၣ်ဖိဒိၣ် ဟါ ဆီမံပၢ်န့ၣ်ဖဲန့ၣ် လၢနကိးဆီမံပၢ်လီၤဒီး ခီဖျိ တယဲၢ်ဆီမံဒီး အီၣ်ဘၣ်ဝဲဒီး သူအီၣ်ဝဲသ့နီၣ်ပှၤဂၤ တဲစုခိၣ်မကအိၣ်လၢၤလဲၣ် ယကပံးယလီၤ ဝံၤ ဟဲကတဒါယၤဒီး ဒီပုၢ်ဝဲၢ်သ့ၣ် ခဲအံၤ တီၢ်နီၣ်ဘၣ်ဃီဒီး ကဲ ဒီပုၢ်ဒီဝဲၢ်ဂိၤမီၢ်သကိးသ့ၣ်ဧၢနီၤ အအံၤမ့ၢ် တၢ်ဟဲမၤကွဲး တ့ၢ်ဒိၣ်ကွံာ်နီၤ ဝဲဒၣ်န့ၣ် မၤဝဲဒၣ်ဒဲ အကၠီ တဘျုးတဲခံကထၢခံကထၢန့ၣ် ကၠီ တတဲတဲဒီး ကအိၣ်တကံလိလၢဆံလီၤ တလၢာ်ဒံးဘၣ်နီၤ ကဘၣ်ခံဟါမးကလၢာ် ခါခါအံၤန့ၣ် လါထီၣ်လံအဃိသတးန့ၣ် အဝဲအ့ၣ်ပှၤကညီ အဃိန့ၣ် ပမၤတဘူၣ်လၢၤဘၣ်နီၤ ပှၤတတဲခံသၢလွံၢ်ယဲၢ်ဃု နွံ ဃိး ခွံ ဒီပုၢ်ဝဲၢ်သ့ၣ် အဝဲတမ့ၢ်တၢ်ဘီၣ်ဘၣ် ယဲဒၣ်ပှၤတဲယၤခါရံာ်ပၢ်ဧၢ ကွဲးထူၣ်ထူၣ်ဟ့ၣ်က့ၤနၤန့ၣ် မၤဒ်နကျီၢ်နကျါငါတၢ်တဂ့ၤန့ၣ် ယူၢ်နီၣ်ထီၣ်ဝဲ ဘၣ်ဘၣ် တၢ်ခံဘၣ် ဝဲန့ၣ် လ့ခီ လ့တတဲဒံး အအံၤန့ၣ် ကနၤ နပှဲၤဘျီန့ၣ် အီၣ်တဂၤမးတလၢာ်ဒံးဘၣ်အံၤ လ့လိၣ်မး အဃိး ကွဲဃီနီၤ ကွဲဃီန့ၣ် အဝဲ ထံဆးလီၤ အဝဲဒၣ် အဝဲဒၣ်ယသးနၤတၢ်တလိၣ် ဒီပုၢ်ဝဲၢ်သ့ၣ် အဝဲဒၣ်ယသွဲဖိယကၠီတဟါညါ အိၣ်စှၤခံလိဘၣ်နီၤ ယကက့ၤကီၣ်ပၠးဒီပုၢ်ဝဲၢ်ဘျီ ယတကျီလီၤခဲခဲဘျီ ယကတ့အီၣ်ဒီးအဝဲနၢ်ကံၣ်နီၤ ဘၣ်ကၢ်အီၤလၢတၢ်ဒူၣ်အံၤ ယအီၣ်ကွဲဖိဝံၣ်တၢ်လီၤ ဝံၣ်နီၢ်ဖျၢၣ်ဖိဒံးဝဲ ပှၤတဒူၣ်ဘၣ်မနုၤလဲၣ် အီၣ်ဝံၣ်န့ၣ် အီၣ်သ့ၣ်ကၠီ အလုၢ်ဖိလၢသ့ၣ်ကၠီတဒ်သိးဖျၢၣ်ဘၣ် ဖျၢၣ်န့ၣ် ဟးအီၣ်တၢ်အုၣ်တၢ်ကျၢ်တၢ်ဖံးတၢ်ညၣ်ကွၢ်ဖံးထံၣ်ဝဲန့ၣ် အီၣ်ဝဲခဲလၢာ် အဃိသတးန့ၣ် အဝဲဒၣ်ယဖါတံၢ်ဘျီၣ်ဖုနာ်က့သ့ၣ်ဂ့ၤတမံဒံးဘၣ် လၢတၢ်အဲၣ်ဘၣ်ပုၢ်အဲၣ်ဘၣ်ဝဲၢ်န့ၣ် ပတမူတကိးဒီဒူၣ်ဒီထၢ ပုၢ်ဝဲၢ်ဒီဒူၣ်ဒီထၢဟဲဃုစၢၤဝဲဒၣ် အဲၣ်မူဒါပၢ်နီၤ တမ့ၢ်လၢအဲၣ်မူဒါလၢအိၣ်လၢအီစထြ့လယါတဂၤဘၣ် အပိာ်မုၣ် ဝဲတဂၤန့ၣ် အပိာ်ခွါ ဝ့ၢ် အဝဲအံၤအမကီ ပထံၣ်က့ၤဒီး မ့ၢ်တၢ်ဂ့ၤဘၣ် နတဲ အဝဲဒၣ် သုဝံသးစူၤ မ့ၢ်လၢ ဒ်နုၤဘၣ် နမ့ၢ်နမဲာ်ကံမၤက့န့ၣ် နလ့နမဲာ် နလံၤမဲာ်န့ၣ် နဆိကမိၣ်လံၤမံယါန့ၣ်န့ၣ် အဘံၣ်မဲာ်န့ၣ် အဘံၣ်ကစဲးကၠီကစဲးမး နဆိကမိၣ်လၢအမံလံ ဝံၤဘျီနထီၣ်လၢ အဖံခိၣ်လီၤဝဲမၤယါလဲၣ်နတဲ အထီၣ်ဒိးလၢနချၢခံလီၤ နကၠီဒ့လိၤ ပှၤပှၤတဲ မၤက့ၤန့ၣ်ဘူၣ်ဘၣ်ဒီပုၢ်ဝဲၢ် ပှၤပှၤဝဲဟဲ အ့ၣ်နၤ ကိးထံၣ်ကိးဒဲးလီၤ အဝဲန့ၣ် ပတဲလၢတၢ်လဲၤခီဖျိတခါ experience နီၤ လၢယဂီၢ် မဟိတနံၣ်န့ၣ် ယဟဲတကၠိဖိလီၤ တၢ်တနံၣ်ညါအံၤဒီး ပဝဲ မ့ၢ်တဲမးလၢနၣ်ရံၣ်ဒီး 11 နၣ်ရံၣ် 36 မံးနံး တက့ၢ်ဒံးဘၣ် ကွဲကၠီဒီးကအိၣ်ဝဲကိးတဘျုးဆံလံ အတဲပှဲၤအံၤဒီး အအိၣ်လၢပိပူၤတနီၤ အိၣ်တဘျုးဆံ ပန့ၣ်ယဲဒၣ်ပှၤဟ့ၣ်ယၤလၢယကတ့ကသံၣ်ဂီၢ်က့ၤနီၤ ဒီပုၢ်ဝဲၢ်သ့ၣ် ဟ့ၣ်ယၤလၢယကတ့ကသံၣ်ဂီၢ်က့ၤနီၤ ယသးခုစံးဘျုးဘၣ်ဒီပုၢ်ဒီဝဲၢ်ဒိၣ်မး အက့နကွၢ်ဝဲယကီးဖျါယၤ ဖျါမဲာ်သၣ်နီၤ ဒီပုၢ်ဒီဝဲၢ်သ့ၣ် ဝ့ၢ် အ့ၣ်ပခီၣ်ဒီးမ့ၢ်တၢ်ဂ့ၤဘၣ် ဘၣ်ဘီလၢလၢ်ကဲး ဘီလၢ်ကဲး ကဲးလံ ဒိးန့ၢ်ယၤထံၣ် ဒိးလဲၣ် ဖီန့ၢ်ယၤထံၣ် ဖီတံၢ်ဘၣ်ဘံၣ်ယၤ ဘၣ်ဘံၣ်နီတမံၤဘၣ် သ့ပှၤန့ၣ်, ကဲဒီပုၢ်ဝဲၢ်တၢ်ဘျုးဒိၣ်မးလီၤ တဟါညါအံၤ စံးဘျုး ပလ့ပှၤဝဲအ့ၣ်ပှၤနၢ်ဟူမၤတဂ့ၤ, အဃိသတးန့ၣ် ပတမၤအါမး ပန့ၢ်အီၣ်ကွဲဖိဒီး ပန့ၢ်ကွဲကၠီလၢပကတဲကသံၣ်န့ၣ် တၢ်ဘျုးဖးဒိၣ်ဖးလံလီၤ. မုၢ်ဖါတံၢ်တမူတကိးဟဲဃုစၢၤလိာ်သးနီၤ, မုၢ်ဂီၤခီဟဲလုၢ် ခဲအံၤန့ၣ် ဟဲမၤက့ၤ, ပှၤလၢဘံးကွဲကၠီဒီးဘံး, အအံၤကွဲဃီဒီးအိၣ်က့ၤ ကွဲလၢဘံးတဝံၤဒီးဘၣ်အိၣ်က့ၤ, အိၣ်ခ့ တၢ်ဘျုးဒိၣ်မး စံးဘျုးသုတလၢတကၠီ ပှဲၤဒီးတၢ်ယူးယီၣ်ပာ်ကဲအါ ကွဲလူၤအ့ၣ်ပှၤတၢ်ဘျုး.